ဂီၤနံၤဟါလၢအဂ့ၤ, ကီၢ်သူလ့ၤဖိမုၣ်ဖိခွါ တဂၤဒီးကိးနီၢ်ဂၤဒဲး ဒိၣ်ပှၤလၢအဆံးကတၢၢ်, ကစၢ်ယွၤကဆိၣ်ဂ့ၤဆိၣ်ဝါသု ကပှဲၤဒီးနီၢ်ခိနီၢ်သးတၢ်ဂံၢ်တၢ်ဘါ ကပူၤဖျဲးဒီးတၢ်ခိၣ်သူန့ၣ် တဂၤဒီးကိးနီၢ်ဂၤဒဲးန့ၣ် မ့ၢ်တၢ်မဲာ်သံသက့ယဲၢ် တၢ်ဆၢမုၢ်လၢ်တၢ်ဆၢဂ့ၤဆၢဝါဘၣ် လၢပှၤကလုာ်န့ၣ်လီၤ. ဒီးဒ်န့ၣ်အသိး တၢ်လၢယအဲၣ်ဒိးတဲခဲန့ၣ် တၢ်တဲတဘီန့ၣ် ယအဲၣ်ဒိးတဲပသုးရိၣ်မဲခိၣ်ကျၢၢ်ဖုဘီ, အဝဲမ့ၢ်ခိၣ်နၢ်တဂၤလၢဘၣ်တၢ်နာ်န့ၢ်အီၤလၢထံဖိကီၢ်ဖိ, ဘၣ်တၢ်အဲၣ်ဘၣ်လၢအသုးမုၢ်သံၣ်ဘိ, အဃိသတးန့ၣ်ဒီး ပကနာ်လၢပနာ်, ဒီးပအိၣ်ဒီးတၢ်ဆဲးကျိးဆဲးကျၢ လၢပသုးက့ယဲၢ်တဘ့ၣ်အပူၤ တၢ်အိၣ်သးမၤသးမုၢ်မဆါတနံၤ ပနၢ်ပၢၢ်အီၤတသ့လၢၤဘၣ်. ဒီး ယအဲၣ်ဒိးတဲဒ်အံၤ, ဒီးပဖုသုးရိၣ်မဲခိၣ်ကျၢၢ်တဲဝဲ တမ့ၢ်လၢပဒုၣ်ဒါဖျဲးအဃိဘၣ်, မ့ၢ်လၢပညၣ်အဃိ, ဒီးပဒုးတၢ် ပပၢၢ်ဆၢတၢ်တတီတသရၣ်ဘၣ်, ပမ့ၢ်မၤက့ၤတၢ်တတီတသရၣ်ဘၣ်န့ၣ်ဒီး ပပၢၢ်ဆၢအခီပညီတအိၣ်ဘၣ်. ဒီး ဒ်န့ၣ်အသိး မုၢ်မဆါတနံၤအံၤ ပထံၣ်ဘၣ်လၢပပှၤကလုာ်လၢသုးက့ယဲၢ်တပၤ ထံဖိကီၢ်ဖိတနီၤတဲဘၣ်ပှၤ စးထီၣ်လၢဒ့ၣ်ဘူၣ်နိၣ်လ့ဝါ, ပှၤမၤကျဲမၤကပိာ်, မၤအီၣ်သ့ၣ်ပှၢ်မၤအီၣ်ဝၣ်ပှၢ်, ယူလီၤသ့ၣ်ယူလီၤဝၣ်, အါအါဂီၢ်ဂီၢ်, ဒီးထံဖိကီၢ်ဖိသ့ၣ်တဖၣ်န့ၣ် တၢ်မၤဃံမၤဃီ တၢ်ပံအထံနၢ် တၢ်ပံအထံကျိ တၢ်မၤ တၢ်ထုးဃံထံဖိကီၢ်ဖိလၢကျဲအဘိဘိ, ခိၣ်နၢ်ဟီမၤဝဲဂ့ၤ ထံဖိကီၢ်ဖိမၤတဂ့ၤဘၣ်. ဒီး တၢ်ကီတၢ်ခဲအိၣ်လၢထံဖိကီၢ်ဖိလၢကျဲအကပၤပၤလီၤ. အဃိသတးန့ၣ်ဒီးပမ့ၢ် ဒ်န့ၣ်အသိး တမ့ၢ်လၢပတဲဆါ ပခိၣ်ပနၢ်ပသုးမုၢ်သံၣ်ဘိဘၣ်, တၢ်ဆၢကတီၢ်ဂ့ၤဝဲလၢ ပဖီၣ်ထီၣ်တၢ်စုဝဲလၢပကဒီသဒၢပထံဖိကီၢ်ဖိ, ပကကဟုကယာ်ပထံဖိကီၢ်ဖိ, ပကဆီၣ်ထွဲမၤစၢၤပထံဖိကီၢ်ဖိ, ဒ်သိး တၢ်ဆီၣ်တံၢ်မၤနၢၤပထံဖိကီၢ်ဖိဒီး ပကမၤစၢၤအီၤ, အဃိသတးန့ၣ်ဒီး ပဖီၣ်ထီၣ်တၢ်စုဝဲ ဒ်အပူၤကွံာ်ပတဲ ပဃ့ပှၤဖိမုၣ်ဖိ ဃ့ပှၤဖိခွါ, အဃိသတးန့ၣ်ဒီး ပမ့ၢ်ကနၣ်က့ၤလၢထံဖိကီၢ်ဖိအတၢ်ကီတၢ်ခဲခဲဘျီမ့ၢ် ပဖီၣ်ပပှၤကလုာ်လၢဖီၣ်တၢ်စုဝဲသ့ၣ်တဖၣ်မ့ၢ်ဖီၣ်က့ၤလၢမတၤအဂီၢ်လဲၣ်န့ၣ် ယအဲၣ်ဒိးသ့ၣ်ညါဘၣ်သးတစဲးဖိ, ဒီးခံမံၤတမံၤန့ၣ်ဒီး တၢ်မၤကျဲမၤကပိာ် ထံဖိကီၢ်ဖိန့ၣ် သဲးကၢၣ်တခိၣ်န့ၣ် ဘၣ်တၢ်ဃ့အီၤအီၣ်လီၤ ဘၣ်ဃ့အီၤန့ၣ် တနံၣ်န့ၣ်ဒီး ခံပီၢ်ခံပီၢ်, ဒီးထံဖိကီၢ်ဖိတနီၤန့ၣ်တဲဝဲ ပဘၣ်တီန့ၢ်တၢ်ကရၢကရိတၢ်ဖံးတၢ်မၤ, ပတီန့ၢ်တၢ်ကရၢကရိတၢ်လိၣ်တၢ်လဲၤန့ၣ်ဒီး ပှၤတဟ့ၣ်ပှၤအဘူးအလဲဘၣ်, ဒီးပှၤတထိန့ၢ်ပှၤသိဘၣ်, ပကစၢ်ဘၣ်ထိသိ, ဒီး တၢ်ဃ့ပှၤခိသွဲ ပဟ့ၣ်မ့ၢ်တန့ၢ်အီၤဒီး လၢပဂီၢ်ကဲထီၣ်တၢ်ကီတၢ်ခဲမၤကီမၤခဲပှၤ, အဃိသတးမ့မ့ၢ်ဘၣ်ဖုဒ်န့ၣ်ဒီး ပပှၤကလုာ်မၤတၢ်ခါအံၤမ့ၢ်မၤက့ၤလၢမတၤအဂီၢ်လဲၣ်နီၤ, အဃိသတးန့ၣ် ဒ်ပတၢ်နၢ်ဟူအသိးဒီး ပတဲပၠးက့ၤပပှၤကလုာ်, ဒီးဒ်န့ၣ်အသိး ပထံၣ်ဘၣ်လၢပပုၢ်လၢညါ အဝဲန့ၣ်ဒီး ဟံးစဲးတခိၣ်ဖျၢၣ် ဒီးပှၤမၢအီၣ်ကွၢ်အဆူညါ ပှၤတဲလၢမၤသ့ၣ်မၤဝၣ်, ပှၤဖီၣ်တၢ်ကစၢ် ပှၤထၢန့ၢ်အီၤတလါလၢတၢ်ဒုးဃာ်, ဒီးပှၤဟံးဒံးအစဲး ပှၤအီၣ်လီၤဒံးအတကလး, ဒီးခိၣ်နၢ် ပဒိၣ်ပပှၢ်မၤဝဲခဲဘျီ ယူလီၤသ့ၣ်ပှၢ် ယူလီၤဝၣ်ပှၢ်လီၤ. သးကမၤက့ၤဝဲဒ်လဲၣ်. ထံဖိကီၢ်ဖိအီၣ်တ့ဂ့ၤဒီး ခိၣ်နၢ်အီၣ်ဂ့ၤ ပဒိၣ်ပပှၢ်အီၣ်ဂ့ၤ, ဒီး ခဲအံၤန့ၣ်ဒီး တၢ်ဃံး တုၤဒၣ်လဲာ်လၢတၢ်မၤဃံးဒီးထံဖိကီၢ်ဖိလၢကျဲအဘိဘိ, အဃိသတးန့ၣ်နီၤ ပမ့ၢ်က့ၤကွၢ်ပပှၤကလုာ်အံၤ တၢ်ပၢၢ်ဆၢဒီး ယံာ်တ့ၢ်မးလံနီၤ, 76 နံၣ်ကနုာ်လီၤလၢ 77 နံၣ်လီၤ. ပထံဖိကီၢ်ဖိအံၤ ဘၣ်ဟီၣ်ဘၣ်ယၢၤဒီး ဘၣ်ကွၢ်ဆၢၣ်မဲာ်ဒီးထဲဒုၣ်ဒါတခါတမံၤလၢ ပပှၤကလုာ်ဒၣ်လဲာ်န့ၣ်လီၤ ကဲထီၣ်တၢ်ကီတၢ်ခဲလၢ အထံဖိကီၢ်ဖိအဂီၢ်ဒံးလီၤ. အဃိသတးန့ၣ်ဒီး တမ့ၢ်ပတဲတမှံတၢ်ဘၣ်, အိၣ်ဒီးတၢ်ဆဲးကျိးဆဲးကျၢ လီၤတံၢ်လီၤဆဲး, ဒီး တၢ်လၢပတဲခဲလၢာ်ခဲဆ့န့ၣ် ဒီပုၢ်ဒီဝဲၢ်တနီၤ မ့ၢ်စံးလၢပတဲနါစံၣ်နါစိၤလီၤဒီး ဃုသ့ၣ်ညါဒီနုာ်ဒီနၢ်, မ့ၢ်ပှၤ တံသုးက့ယဲၢ်တဂၤအံၤ တဲဒၣ်ဘၣ်တဘၣ် မ့ၢ်တဲဆါခိၣ်နၢ် တဲဆါ ပှၤဖီၣ်တၢ်စုကဝဲၤဟါ, တမ့ၢ်ပတဲဆါဘၣ်, ပလိၣ်ဘၣ်သပှၢ်ကတၢၢ် လၢ ပဂဲၤကီးတၢ်နံၣ် 76 နံၣ်ဒီး ပပှၤကလုာ်ကဒိးန့ၢ်ကီးတၢ်ခွဲးတၢ်ယာ် ထံဖိကီၢ်ဖိကမၤခုၣ်အီၣ်မုၢ်ကီးဝဲ, ဒီးကလဲၤဘၣ်ဘျ့ကလဲၤဘၣ်ဆှီကီးဝဲ, ဒီးမ့မ့ၢ်လၢတၢ်ခိတၢ်သွဲခါဒ်န့ၣ်ဒီး နအိၣ်လၢထံလီၢ်ကီၢ်ပူၤ ထံကီၢ်ဖဲလဲၣ်တဘ့ၣ်န့ၣ် တၢ်ခိတၢ်သွဲန့ၣ်တပူၤဘၣ်. တၢ်လၢတၢ်ခိတၢ်သွဲန့ၣ် တၢ်ဟ့ၣ်အီၤလၢထံကီၢ်ပဒိၣ်, တၢ်ဟ့ၣ်လၢပဒိၣ်ပှၢ်ဒီး ပဒိၣ်ပှၢ်ထံဖိကီၢ်ဖိမ့ၢ်ဘၣ်ကီဘၣ်ခဲန့ၣ် ကဘၣ်ဟုကယာ်ဝဲ, ဒီးဟီၣ်ခိၣ်ပံာ်သ့ၣ်ဖိဝၣ်ဖိဘၣ်တၢ်ကၢၤဃာ်လၢပဒိၣ်ပှၢ်နာ်က့ဒီး တၢ်ခဲလၢာ်ခဲဆ့န့ၣ်ဒီး ထံဖိကီၢ်ဖိန့ၣ်ဒီး ကဘၣ်မၤဘျ့မၤဆှီအီၣ်ဘျ့အီၣ်ဆှီ, ဒီးတၢ်တခါခါအိၣ်ဒီးအကျိၤအကျဲ, အဃိသတးန့ၣ်ဒီး ပဆၢမုၢ်လၢ်လၢ ပပှၤကလုာ်န့ၣ် ကပာ်သူၣ်ပာ်သးက့ၤဝဲကျဲတဘိအံၤနီၤ. မ့မ့ၢ်လၢတၢ်ဆီၣ်တံၢ်မၤနၢၤလီၤ ဒီးယူၤထံဖိကီၢ်ဖိကါအံၤဒီး ထံဖိကီၢ်ဖိအဂီၢ်ဒီး ကဲထီၣ်တၢ်ကီတၢ်ခဲလီၤ. အဃိဒီး မ့ၢ်လၢပဘၣ်ဃးဘၣ်ထွဲအဃိ ပအိၣ်ကၠီၤကွံာ်ဒၣ်လဲာ်နာ်က့ဒီး ပမ့ၢ်ပှၤတကလုာ်ဃီ ပကျိာ်ပလံာ်ဘျဲၣ်ထူသနူတမံၤဃီအဃိသတးန့ၣ်နီၤ, တၢ်မ့ၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ် တၢ်မ့ၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်အဃိန့ၣ်ဒီး ပတဲတၢ်လီၤ. တမ့ၢ်ပတဲဆါဘၣ်နီၤ. အဃိသတးဒီး ပှၤတဲပျးပှၤဒီး သုမဲာ်ညါန့ၣ် လၢပှၤမၤသ့ၣ်မၤဝးန့ၣ်ဒီး ပကန့ၢ်ဘၣ်အထီအထါလီၤ. ပကဟ့ၣ်ပှၤအထီအထါခဲလၢာ်လီၤ. အဃိသတးန့ၣ် ဒီးတကးဒံးဘၣ်မဲာ်ညါန့ၣ်ဒီး တုၤဒၣ်လဲာ်လၢပဒိၣ်ပှၢ်မ့ၢ်ဂ့ၤ ခိၣ်နၢ်နီၤဟ့ၣ်ဝဲတၢ် ဖီၣ်ဃံးဝဲထံဖိကီၢ်ဖိလၢအမ့ၢ်ဆှၢတၢ်ကစီၣ်လၢထံဂၤကီၢ်ဂၤ ထံချၢကီၢ်ချၢန့ၣ်ဒီး တၢ်ကဃုသ့ၣ်ညါ တၢ်ကထၢနုာ်အီၤလၢထီၣ်ပူၤ တၢ်ကထၢဃာ်လၢတၢ်ဒုးဃာ် 3 လါ တၢ်ကလီၤအီၣ်လီၤဒံးအီၤတၢ်ကလး မ့ၢ်မၤတၢ်ဒ်န့ၣ် တလီၤဆီဒီးသုးမီၤစိရိၤလၢၤဘၣ်. အဃိသတးဒီး ဒ်သိးလၢပဖုသရိာ်မဲခိၣ်ကျၢၢ်ဖုဘီတဲဒၣ် ပဒုးတၢ်တတီတသရၣ် ပမ့ၢ်မၤကလီတၢ်တတီတသရၣ်န့ၣ်ဒီး ပမ့ၢ်တၢ်ဒ်သိးသိးလီၤ. အဃိသတးန့ၣ်နီၤ ပကြၢးဆိကမိၣ်က့ၤနီၤ ပခိၣ်ပနၢ်တနီၤ သုးမုၢ်သံၣ်ဘိတနီၤဧၢ, အဆၢကတီၢ်ဘၣ်လံ ထံဖိကီၢ်ဖိ ဘၣ်ဂဲၤဆၢထၢၣ်န့ၣ် ဂဲၤဆၢထၢၣ်ဟီ ဘၣ်တဲန့ၣ်တဲအီၤ, နဟးဆှဲးတၢ်အံၤန့ၣ် ယီၢ်ဘၣ်လီၤတၢ်အံၤလီၤ. နပျံၤတၢ်န့ၣ်ဒီး နပျံၤတၢ်ဘျီဒီး တၢ်ဆီၣ်တံၢ်မၤနၢၤနၤလီၤနီၤ. အဆၢကတီၢ်လၢဘၣ်တဲဘၣ်ဘှီလၢဘှီဟီ ဘၣ်ပျံၤဘၣ်ဖုးလၢၤဘၣ် ဆၢကတီၢ်ဘၣ်ဝဲလံ. အဃိသတးန့ၣ်ဒီး တၢ်မ့ၢ်တၢ်လၢပဒုးသ့ၣ်ညါက့ၤပထံဖိကီၢ်ဖိ ပသုးမုၢ်သံၣ်ဘိသ့ၣ်တဖၣ် သုမၤတ့ၢ်လံတၢ်နံၣ်ပှဲၤနံၣ်လံဒီး တၢ်လီၤတိၢ်လီၤဆီလၢသုဂီၢ်မ့ၢ်တအိၣ်လီၤဒီး ပာ်သူၣ်ပာ်သးသကိးက့ၤကိးဂၤဒဲးတက့ၢ်န့ၣ်မ့ၢ် ကံသုးက့ယဲၢ်တၢ်ဟ့ၣ်ထီၣ်တၢ်ထံၣ်လၢနၣ်ရံၣ်တၢ်အါတက့ၢ်လီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲးတက့ၢ်.